ဝဲန့ၣ်တၢ်ဆိၣ်ဂ့ၤဆိၣ်ဝါနီၤ ကစၢ်ယွၤအဘျုးအဖှိၣ် လၢပှၤလၢမၤတၢ်သးခုကစီၣ်, ပှၤလၢဟ့ၣ်လီၤသးလၢတၢ်သးခုကစီၣ်, အခီပညီန့ၣ် ဟ့ၣ်လီၤတၢ် ဟ့ၣ်လီၤသးလၢတၢ်သးခုကစီၣ် ပတဲမၤလၢဂံၢ်လၢဘါ, ဖဲဝဲဟးတဘျီလၢ်လၢ်ဒီးအဝဲ တဲမၤလဲၤဝဲဒၣ်လၢခီၣ်, အဃိန့ၣ်ခဲအံၤန့ၣ် ကစၢ်ယွၤအဘျုးအဖှိၣ်လၢ ဘၣ်တၢ်ဆီၣ်ထွဲမၤစၢၤအီၤ လၢပသရၣ်မုၣ်မုၣ်အဲၣ်ဒီးပသရၣ်ဖိလ့ၤ လၢတၢ်မၤဘူၣ်မၤတီၢ်န့ၣ် ခံမံၤဒီးဃုဘီ, ကဲ, အဝဲန့ၣ်ကတိၤစံးဘျုးဖှိၣ်ယၤနီၤ. အဝဲအံၤန့ၣ် ဒၣ်ကစၢ်ယွၤအဘျုးအဖှိၣ်နီၤ အဆိကတၢၢ်န့ၣ် ပကဃ့ဘါထုကဖၣ်စံးဘျုးကစၢ်ယွၤနီၤ. ကစၢ်သးဘိစီဆှံအိၣ်လၢမူခိၣ်ယွၤတဂၤဧၢ, နမ့ၢ်ကစၢ်လၢအလၢပှဲၤဒိၣ်ဒီးလၢပတၢ်အိၣ်မူပူၤ, နကလုၢ်စီဆှံစံးဘၣ်ပှၤလၢပဘၣ်ဃ့တၢ်ဆူမူလီၤ. ဒီးနကတဲာ်ကတီၤန့ၢ်ပှၤတၢ်ဆိၣ်ဂ့ၤအကျဲလၢ နဘိၣ်ဃာ်လၢပဂီၢ်ကိးဂၤဒဲးလၢပှၤကိးကလုာ်ဒဲးအဂီၢ်, ပစံးဘျုးနၤတၢ်ဒုးလီၤ. အဆိကတၢၢ်နကတၢ်ဘၣ်ယတၢ်ဂံၢ်စၢ်ဘါစၢ် လၢတၢ်ဒဲးဘးထဲ လၢမၤကမၣ်မနုၤန့ၣ်တက့ၢ်. ဒီးလၢပဝဲပမၤသကိးတၢ်လၢပကူဒ့ သရၣ်စီ နီၢ်ကစၢ်ဒၣ်ဝဲ ကျဲးစၢးဃုကျဲ, ဒီးတၢ်ဆိၣ်ဂ့ၤကဘၣ်က့ၤအဟံၣ်ဖိဃီဖိဒီးနီၢ်ကစၢ်ဒၣ်ဝဲ, ပမ့ၢ်ပှၤလၢဟ့ၣ်လီၤသးနီၢ်နီၢ်ဆူညါဆူညါ, ကဒိးန့ၢ်ဘၣ်သးသမူအါထီၣ်ဒီး စုဖိလၢအဟံးတၢ်ကဘၣ်ဘျုးဘၣ်ဆိၣ်ဂ့ၤ, ဟံးတၢ်ကျဲတဘိကဘၣ်ဆိၣ်ဂ့ၤကျဲနွံဘိ, ပစံးဘျုးက့ၤ သုဒိၣ်မးဒီးကစၢ်ယွၤကဆိၣ်ဂ့ၤသု လၢအဘိးဘၣ်အဘိလၢသုတၢ်အိၣ်မူပူၤန့ၣ်တက့ၢ်. ဒီးလၢပဝဲပတၢ်လဲၤကျဲတၢ်သးခုကစီၣ်အံၤန့ၣ် ပကဲထီၣ်ဟီၣ်ခိၣ်လၢအကပီၤဒီးပကဒိးန့ၢ်ဘၣ်က့ၤသးသမူအဂီၢ်, ပဃ့တၢ်သးကညီၤလၢနၤလီၤ ပၢ်သးဘိယွၤ. ပဝဲလၢပတၢ်မၤသကိး ပအိၣ်ဒီးတၢ်အဲၣ်တၢ်ကွံအါထီၣ်အါထီၣ်, ပဟံၣ်ဖိဃီဖိတဒူၣ်ဘၣ်တဒူၣ်, လါဝဲန့ၣ်မ့ၢ်ခရံာ်ဖိဟံၣ်ဖိဃီဖိအလါ, ပအိၣ်ပှဲၤဒီးတၢ်သံကွၢ်လီၤက့ၤပသး, ဒီးပဟံၣ်ပူၤဃီပူၤပှဲၤက့ၤဒီးတၢ်အဲၣ်တၢ်ကွံ, ပှဲၤလၢပှဲၤလၢပတၢ်အိၣ်မူပူၤ, ပကမ့ၢ်ပှၤလၢအဲၣ်ယွၤကွံယွၤ, ပမ့ၢ်ပှၤလၢအဲၣ်ပှၤလၢပပှဲၤဒ်နအဲၣ်ပှၤအသိးန့ၣ်, ဆိၣ်ဒီးမၤစၢၤဘၣ်န့ၣ်တက့ၢ်. ပၢ်သးဘိယွၤဧၢ, ပစံးဘျုးနၤလၢပသ့ဘၣ်လၢပတၢ်အိၣ်မူပူၤအံၤ, ခဲအံၤတၢ်ဆၢကတီၢ်လီၤတဲာ် တၢ်လၢလီၤဟိ, တၢ်လၢပမုၢ်လၢ်ကွၢ်စိန့ၣ် နထံၣ်ဒီးသ့ၣ်ညါလီၤ. မ့မ့ၢ်ဟီၣ်ခိၣ်န့ၣ် တထံၣ်သ့ၣ်ညါနီတဂၤဘၣ်. ခဲအံၤဝံသးစူၤ မၤလၢပှဲၤပတၢ်ထုကဖၣ် ပျၢ်လၢပကမၣ်ခဲလၢာ်လၢပမၤကမၣ်ဘၣ်ပှၤဒီး မၤကမၣ်သ့ဘၣ်နၤခဲလၢာ်န့ၣ်တက့ၢ်. ပဃ့ဒီးပစံးဘျုးနၤလၢနဖိခွါသးဘိယ့ၣ်ၡူးခရံာ်မံၤ ပၢ်သးဘိစီဆှံယွၤပကစၢ်လၢမူခိၣ်ဧၢ, အၤမ့ၣ်. တၢ်ဘျုး.